တၢ်ဘါန့ၣ် အဝဲအသံန့ၣ်တလၢနံၤ 2 သီ 3 သီလံနီၤ, တနံၤညါန့ၣ် အဝဲထီၣ်ဘး 3 သီန့ၣ် ပှၤကလဲၤကၠီလီၤနီၤ, ပှၤကလဲၤကၠီလၢသီၣ်ခိၣ်လီၤ ပှၤကကုၢ်ဝဲနီၤ. ဘၣ်ဆၣ်ဒီး ဒ်သိးလၢပှၤမၤသ့ၣ်မုၣ်တကျါဒီး ဟဲက့ၤအိၣ်ဘှံးအိၣ်သါလံ ဆိကမိၣ်ဒီး အထံဆးလံနီၤ, တၢ်ဆၢကတီၢ်မ့ၢ်ဘၣ်လဲၤလီၤ, ဝံၤဘျီဒီး ပှၤလုၢ်အီၣ်မ့ၤဖိထံဖိနီၤ, နမၤန့ၢ်အီၣ်နံၤဒဲန့ၣ်အီၣ်နီၤ, ပှၤညီအိၣ်ဘျုးဂၤညါနီၤ. ဝံၤဘျီန့ၣ်ဒီး အဝဲပှၤကွဲးန့ၢ်ယံၤကဲနီၤ, အဝဲယံၤကဲ, ယံၤကဲ ယံၤကဲ ပှၤကွဲးနီၤ, နမခဲ ice cream ပှၤတီၢ်အီၣ်ဒ်ယၤ ယဟဲတီၢ်လၢမုၢ်ကီၢ်လံ ပတချုးခံဘၣ် ယပှၤအိၣ်ဒံးကွ့ၢ်ကွ့ၢ်ကွ့ၢ်ဒံး တီၢ်အီၣ်တကဲလီၤ ကွၢ်ဒီးသၣ်နီၤ. ယဆိကမိၣ်ဒီး ယဟဲခိးအီၣ်တၢ်ယၤလီၤ, ယကၠီဒံနုၤနာ်က့ ဟဲခိးတၢ်ယၤ လၢပာ်ဖှိၣ်သၣ်သီၣ်ယဲ, ပာ်ဖှိၣ်သၣ်ဟဲတဘူၣ်လီၤဘၣ် အဝဲ ပှၤပျံၤဝဲအံၤန့ၣ်, ပှၤမီၢ်ဝဲလံ, ပှၤမီၢ်လံ, ပှၤမီၢ်လံ, ဟဲလၢနမဲာ်ညါလံနီၤ, ဘၣ်ခီၣ်ထံးအီၤနီၤ, ဘၣ်ခီၣ်ထံးအီၤလံ, အနီၢ်တဲာ်ဝဲလံ, မ့ၢ်ဝဲ မ့ၢ်ဝဲ, ကဲ စးထီၣ်ပာ်ကၠီလီၤလံနီၤ, ပာ်ကၠီလီၤလံ အဝဲပတမၤဝဲဒီး ပကစးထီၣ်ဘံထီၣ်ခါနီၤ, ဝဲဒီးအဖိလံၤလၢလဲၣ်ကဲ တပှဲၤ ဆှၢလီၤဖံဖးဒိၣ်နီၤ, ဆှၢလီၤဖံဖးဒိၣ်လီၤ. စးထီၣ်ပှၤဘံထီၣ်ဝဲန့ၣ် ထံၣ်ဖိဒုးလဲၤလီၤနီၤ, ပှၤဖိ အဝဲဒုးအဖိလံၤလဲၤလဲၤလီၤ, ဖံသးပှၢ်ဂၤဖိအိၣ်နွံဂၤဃိးဂၤခွံဂၤလၢဂၤဆံးဆံးဘျဲၣ်ဒီး စးထီၣ်ပှၤကလဲၤလီၤနီၤ, အဝဲစုလီၤပျံၤလံနီၤ, ဆူ စးထီၣ်လဲၤလံနီၤ, လဲၤကျဲမုၢ်ခိၣ်လိၤလိၤလီၤဝဲနီၤ, ဟဲလီၤလံ ဟဲလီၤလံ. တီၢ်က့ၤဝဲထီၣ်လံ. မုၢ်ဂီၤအံၤဝဲ အဝဲဒၣ်လုၢ်လၢ်န့ၣ် ပှၤပာ်အိၣ်ဘှံးနီၤ, ဟ့ၣ်ဒုးအိၣ်ဘှံး, အအိၣ်ဘှံးအိၣ်ဘှံးန့ၣ် အဘၣ်က့ၤတၢ်ယံၤဃိန့ၣ် အဝဲအိၣ်ဘှံးနီၤ, အဝဲဟ့ၣ်ဒုးအိၣ်ဘှံးတထံၣ်နီၤ. လဲၤလီၤလံ, အိၣ်ဘှံးအတထံၣ်ဖိလီၤလဲၤနီၤ. မုၢ်ဂီၤအံၤဖျါယိဖးယံၤညါနီၤ, ဘၣ်မနုၤနီၤ, ဖးအါညါဟဲက့ၤလီၤ. တဘျီညါလၢကဟဲဝါလီၤဖဲလီၤနီၤ, တုၤလံနီၤ, လီၢ်ကျဲ လၢတၢ်ကပၤန့ၣ်နီၤ, တုၤလံနီၤ. ကဲ တဘျီညါတုၤလံ ပှၤကကုၢ်ဝဲလီၢ်ကျဲန့ၣ် သ့ၣ်မုၢ်ပီလီၤနီၤ, အကပာ်လံလံနီၤ. အဝဲဒီးပှၤကကုၢ်ဝဲနီၤ, တမ့ၢ်လၢပှၤခူၣ်လီၤဝဲနီၤ. ကိးဂၤဒဲးလၢနီၤ, ပှၤဒ်လၢပှၤဘူၣ်တၢ်ဖိ ပှၤဖးဖိန့ၣ် အါလၢအကုၢ်ဝဲနီၤ. အမၤစၢ်ဝီရံၤဝဲ, အစၢ်ဝီရံၤဝဲပှဲၤဝီလဲၣ်ကွၢ်ကွၢ်ဒ်နီၤ. အမၤစၢ်ဝီရံၤဝဲသ့ၣ်မုၢ်န့ၣ် ခံဝီသၢဝီ, စၢ်ကဲဧါ. အမၤစၢ်ဝီရံၤ လီၤကမၤစၢ်ဝီရံၤ မ့ၢ်လီၤခံဝီမ့ၢ်သၢဝီ, အဝဲတဲအစၢ်ဝီရံၤဝဲသၢဝီနီၤ, စၢ်ဝီရံၤသၢဝီနီၤ. ဟဲဖှိၣ်လၢာ်လံနီၤ, ပထံၣ်ဖုဒီးဝဲပှၤကနဲၣ်အကျဲနီၤ, ပဘါတီခါတစဲးဖိ, စၢ်လၢပ့ၤတၢ်တဝံၤဒံးဘၣ်နီၤ, အပှၤ ကဲ သၢဝီလံ သၢဝီလံတဝီညါ, ပဲာ်ထီၣ်သၢဝီလံ, ကဲ အဝီပှဲၤလံ ဘျီညါန့ၣ် ပပာ်လီၤလံ, ကဲ ပအိၣ်ဘှံးအိၣ်သါထံၣ်ဝဲနီၤ, အလဲၤပာ်ထီၣ်တၢ်ဘီနီၤ အဖိအလံၤနီၤ, အဖိလံၤကိးဂၤဒဲးန့ၣ် ကွၢ်လၢကလဲၤဝဲဂၤ တၢ်ဘီဝဲပာ်လီၤလၢအမိၢ်ဝဲ အသုသရၣ်ခိၣ်န့ၣ်နီၤ, အဝဲတမူကီၢ်သ့ၣ်နီၤ စးထီၣ်ဘါသီခါန့ၣ်နီၤ, အဝဲသီခါနဲၣ်အကျဲနီၤ, အနဲၣ်ကျဲဝံၤဘျီန့ၣ်ဘၣ်ဒီး စးထီၣ်ဒီး စးထီၣ်ဘါတၢ်နီၤ. အံၤန့ၣ် ဒ်သိးလၢအဝဲတဲဝဲဒ်လဲၣ် ပျၢ်မဲာ်ပျၢ်နါဟ့ၣ်ဝဲဖံသးပှၢ်နီၤ. ပကလဲၤဒိဘူးဝဲပအိၣ်ယံၤကဲးဖိနီၤ. ပျၢ်န့ၢ်အမဲာ်သၣ်ကဲးဖိဒီး မ့ၢ်ပျၢ်ကလၢမံၤလံ သ့ၣ်ညါဝဲန့ၣ် ပှၤလဲၤဒ်န့ၣ်ဘၢသူနီၤ. မ့ၢ်ကွၢ်ဒ်ဝဲခဲကီး ပကတူၢ်ဝဲန့ၣ် ပဘိဒီးပှၤယသိလံနီၤ. အဝဲပှၤကကွဲးထီၣ်သိအိၣ်တဘိဘိတဘိတဘိဘိနီၤ. ပှၤကပှၤကုၢ်တၢ်လီၤအံၤ ပှၤကမံၤကုၢ်တၢ် ကွၢ်ဒ်ဘျီညါ ပှၤကၢထီၣ်ဝဲလံနီၤ, ကၢထီၣ်ဝဲလံအဝဲ သ့ၣ်မုၢ်ခိၣ်လံနီၤ. အိၣ်လၢကဘၣ်ကုၢ်ဝဲလီၤနီၤ. မ့ၢ်ကွၢ်ဒ်ပကပျးဟးသုမီၢ်လီၤနီၤ, ဘၣ်မတၤဒီးအဝဲ ပှၤမ့ၢ်ကုၢ်လီၤဘျီ ပှၤတဒိလၢၤဝဲနီၤ, ဒ်သိးလၢအဝဲ တဘၣ်လီၢ်ဘၣ်စးဒီးအဝဲ YouTube အတၢ်ဖံးတၢ်မၤဝဲနီၤ. ပှၤမ့ၢ်ကုၢ်ဘျီန့ၣ် ပဒိပျးလီၤ. အဝဲဒ်စးထီၣ်ဘူးထီၣ်လံနီၤ. ပဘိၣ်ဒီးအိၣ်ခိးဘၣ်ယဲလၢလၢပှဲၤလံ. လၢပှၤကျီဝဲန့ၣ် ပကကုၢ်ထီၣ်လၢပှၤကဒၢထီၣ်လီၤနီၤ. အိၣ်ခိးကွၢ်ဒီးဝဲပှၤကကုၢ်ဝဲတထံၣ်ဖိနီၤ. ဆ့ၣ်နီၤဘၣ်ကွၢ်ပြဲသ့ၣ်ခီၣ်ထံးဝၣ်ခီၣ်ထံးဘၣ်ကွၢ်ပြးနီၤ. ခဲကိးဒီးပှၤကကုၢ်ဝဲန့ၣ်ဒီး ကကွၢ်ဒီးတ့ၢ်အဖိဒီး ပှၤလၢအက့ၤတကက့ၤလီၤနီၤ တမ့ၢ်နီၤ. ပက့ၤတမံၤကိးဒ်ပကဒိပျးမီၢ်လီၤနီၤ. စးဘျီညါပဘိလံ, ပဘိလီၤဝဲယမ့ၢ်ဒုး သိလံနီၤ. ပဘိလီၤသိလံဘျီန့ၣ် စးထီၣ်ဝဲပက ဒၢထီၣ်လီၤ မ့ၢ်ဒၢဘျီပကဒိပျးလီၤဝဲနီၤ. ကဲ မ့ၢ်ယၤန့ၣ်မ့ၢ်ကိးလံနီၤ. ပကဒိပျးတမီၢ်လီၤနီၤ. မ့ၢ်ကိးအံၤတဲမ့ၢ်ကိး ကဒိပျးမီၢ်လၢပှၤလဲၤပာ်လီၤဖီဖိနီၤ, ပှၤကဒၢထီၣ်စးဒၢန့ၣ် ပှၤပာ်လီၤဖီနီၤ, ပှၤဟဲထီၣ်ပြဲးပြဲးပြဲးနီၤ, ပှၤလဲၤပာ်လီၤဖီနီၤ, ပာ်လီၤဝံၤဘျီဒုးလဲၤလၢလီၢ်ခံကတၢၢ် ဘၣ်ဆၣ်ဒီးကဲ တၢ်ပှၤကညီနီၢ်ခိၣ်ကျၢၢ်အံၤ မ့ၢ်ကျၢၤအိၣ်နီတဂၤဝဲနီၤ, မ့တမ့ၢ်တၢ်သံတပူၤနီတဂၤ နးနးပှၤပှၤနီၤ. အဝဲလီၢ်ခံကတၢၢ်ဒီး လီၢ်ခံကတၢၢ်အဝဲ တၢ်အိၣ်မူန့ၣ် တၢ်တခါလီၤနီၤ. တၢ်ထံဆးကတၢၢ်န့ၣ် မ့ၢ်တၢ်သံလီၤ. မ့ၢ်လၢတၢ်စူၤခါဒီး မုၢ်နီၢ်ကဲမး ယိပျးတမူကီးမီၢ်လီၤ. နီၤ စးပဒွဲၣ်နီၤ.